ဟါလၢအဂ့ၤကိးဂၤဒဲး, တၢ်ဘျုးဒိၣ်မးလီၤ. တနံၤတဘျီ ပအိၣ်ဒီးခရံာ်ဖိဟံၣ်ဖိဃီဖိ အနွံ တၢ်ဘူၣ်သကိးဘါသကိး တဟါဘၣ်တဟါ, မ့ၢ်ဒၣ်တၢ်လၢကမၤဟူးမၤဂဲၤထီၣ်က့ၤ ခရံာ်ဖိဒူၣ်ဖိထၢဖိသ့ၣ်တဖၣ်အဃိဒီး ပအိၣ်ဒီးပခိၣ်ပနၢ်သ့ၣ်တဖၣ် လၢကဘၣ်ရဲၣ်လီၤကျဲၤလီၤဝဲဒၣ် တဟါဘၣ်တဟါတၢ်ဘူၣ်တၢ်ဘါအဃိစ့ၢ်ကီးန့ၣ်လီၤ. ဒီးပဝဲဒၣ်ဒူၣ်ဖိထၢဖိဒီး မ့ၢ်ဘၣ်တဲန့ၣ် ခဲအံၤန့ၣ် ပအိၣ်ဒၣ်ဒီမါဝၤခံဂၤလီၤ. ဘၣ်ဆၣ်ဒီးအိၣ်ဒီးဖိပလံၤသ့ၣ်တဖၣ်အဃိဒီး ပပာ်ဖှိၣ်ပသး အဃိဒီးတဟါအံၤ ဘၣ်ဟ့ၣ်တၢ်ကစီၣ်န့ၣ် လၢဟံၣ်ဖိဃီဖိအပတီၢ်ဒီး တလၢပှဲၤဘၣ်. တၢ်ဟံၣ်ဖိဃီဖိန့ၣ် ကဘၣ်ပၢ်ဘၣ်အိၣ် မိၢ်ဘၣ်အိၣ် ဖိဘၣ်အိၣ်, တၢ်ဟံၣ်ဖိခံဂၤလီၤ လီၤဂာ်ဒၣ်ဖိဃဲ, အဃိဒီးပဘၣ်မၤအါထီၣ်က့ၤ ပဖိပလံၤလၢအဂုၤအဂၤသ့ၣ်တဖၣ် ဟဲမၤပှဲၤစဲးပှၤ, မ့တမ့ၢ်ပှၤဒီမါဝၤခံဂၤလၢ လီၤဂာ်လၢ ပှၤဖိတအိၣ်လံၤတအိၣ်ဘၣ်လီၤမး. ဒ်လဲၣ်လဲၣ်တၢ်လၢယအဲၣ်ဒိးတဲန့ၣ် ပခိၣ်ပနၢ်အိၣ်ဒီးတၢ်ရဲၣ်တၢ်ကျဲၤလၢခရံာ်ဖိဒူၣ်ဖိထၢဖိသ့ၣ်တဖၣ် ကဘၣ်သူၣ်စူၤသးဂဲၤ ကဘၣ်သူၣ်စူၤသးဂဲၤ, ဒီးအိၣ်စ့ၢ်ကီးတၢ်ရဲၣ်တၢ်ကျဲၤတခါဘၣ်တခါ ကျၢၤပတၢ်လဲၤတၢ်သတြီၤ, တုၤမ့ၢ်ပှၤတဲတၢ်သတြီၤလီၤန့ၣ် မၤသးဒ်သိး ပှၤသူၣ်ဟူသးဂဲၤဒိၣ်ထီၣ်, ဘၣ်မနုၤအဃိ ပှၤသူၣ်ဟူသးဂဲၤအဃိလဲၣ်. ပှၤမ့ၢ်သတြီၤတၢ်န့ၣ် ပှၤမၤတၢ်မနုၤလဲၣ်. ပှၤကဟ့ၣ်ဆူၣ်အဃိ, တမ့ၢ်, ပှၤကညီန့ၣ်လီၢ်ကီပှၤကညီတၢ်ဟ့ၣ်ဆူၣ်, တလိၣ်ဆူၣ်ဘၣ်, ကစၢ်ယွၤကဟ့ၣ်ပှၤဆူၣ်, ကဂ့ၤနၤန့ၣ်ဒ် ပှၤကညီတၢ်ဟ့ၣ်ပှၤတက့ၢ်လီၤ. ဘၣ်ဆၣ်ဒီးမ့ၢ်ဒၣ်တၢ်မၤဟူးမၤဂဲၤထီၣ်က့ၤ ခရံာ်ဖိဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. အဃိဒီးလံာ်ကန့ၣ် လံာ်စီဆှံလၢဘၣ်တၢ်ပာ်ဖျါထီၣ်အီၤ တတီၤဘၣ်တတီၤန့ၣ် တၢ်လၢဒိးပာ်ဖျါထီၣ်န့ၣ် ခရံာ်ဖိဟံၣ်ဖိဃီဖိ အိၣ်ထီၣ်ဝဲအဂ့ၢ်, ခရံာ်ဖိဟံၣ်ဖိဃီဖိအိၣ်ထီၣ်ဝဲအဂ့ၢ်, ပှၤလၢအအိၣ်ဒူၣ်အိၣ်ထီၣ်ဟံၣ်ဒူၣ်ဃီထၢတဂၤန့ၣ် မ့ၢ်ဒၣ်ပှၤလၢအတ့လီၤတၢ်လီၤ. မ့ၢ်ဒၣ်ပှၤလၢအတ့လီၤတၢ်, မ့ၢ်ဒၣ်ကစၢ်ယွၤအနီၢ်ကစၢ်ဒၣ်ဝဲလီၤ. ဒီးတ့လီၤပှၤကညီဝံၤဒီး ဖျီဝဲလီၤ. ဖျီဝဲဒၣ် စီၤအၤဒၣ် ဒီးနီၢ်အံၤအု, ဒီးပာ်ဝဲဒၣ်လၢ အ့ဒ့ၣ်တၢ်သးလီၤ. အဃိဒီးဘၣ်ယွၤအသးလၢပှၤကညီန့ၣ်ကဘၣ်အါထီၣ်, ပှၤကညီန့ၣ်ကဘၣ်အါထီၣ်အဃိဒီးဖျီဝဲ, ဒီးပာ်န့ၢ်ဝဲဒၣ်အလီၢ်သံသး, တပာ်လၢပှၤသိၣ်ပှၤကျါဘၣ်, ပာ်လၢသံသး, ဒီးပှၤခံဂၤလၢာ် ကအိၣ်ဘၣ်ဒၣ်ဝဲလၢတၢ်သဘျ့အလီၢ်, မ့ၢ်ဒ်သိးကမၤအါထီၣ်ဝဲဒၣ်, ဒီးကမၤပှဲၤဟီၣ်ခိၣ်, ဒီးကပၢဝဲ, ဒီးကဘၣ်မၤနၢၤစ့ၢ်ကီးဝဲဒၣ်လီၤ. အဃိဒီး မ့ၢ်တၢ်ဟ့ၣ်ကနၢၤနီၤ, မ့ၢ်တဲမ့ၢ်တၢ်ဟ့ၣ်ကနၢၤ, တၢ်ဟ့ၣ်ကနၢၤဝဲဒၣ်မနုၤလဲၣ်, စီၤအၤဒၣ်, ကစၢ်ယွၤတ့လီၤဝဲဒၣ်ထဲတဂၤဧိၤလီၤ. တၢ်သံၣ်သညိကဘၣ်အီၤလီၤ. အဃိလိၣ်ဘၣ်ဝဲဒၣ် လက်ဆောင်, လိၣ်ဘၣ်ဝဲဒၣ် လက်ဆောင် အဃိဒီး ကစၢ်ယွၤသ့ၣ်ညါ ပှၤကညီအတၢ်လိၣ်ဘၣ်အဃိ, ကစၢ်ယွၤ ဒုးလီၤဘၣ်တၢ်မံသပ့ၤဒီး ကစၢ်မၤန့ၢ်ဝဲဒၣ် လက်ဆောင် ဒီးဆှၢဆူအအိၣ်, ဒီးဖဲန့ၣ်န့ၣ် မၤတဲန့ၣ် မ့ၢ်ဒၣ် ကစၢ်ယွၤဒုးအိၣ်ထီၣ်ဝဲဒၣ်ဟံၣ်ဒူၣ်ဃီထၢ, ဒီးဒိးပျီဝဲဒၣ် ဒီးပာ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. လၢဟံၣ်မ့ၢ်ဟံၣ်ဖိဃီဖိဒီး ဖဲန့ၣ်ကဲထီၣ်ဝဲဒၣ်ဒီမါဝၤနီၤ, ဒီးယွၤတၢ်ဟ့ၣ်ကနၢၤ, အဃိန့ၣ်ဒီးပသ့ၣ်ညါလၢကစၢ်ယွၤတၢ်ဟ့ၣ်န့ၣ်မ့ၢ်တၢ်လၢအဂ့ၤ, ကစၢ်ယွၤတၢ်ဟ့ၣ်မ့ၢ်တၢ်လၢအဂ့ၤ, အဃိတၢ်လၢတၢ်လၢအဂ့ၤန့ၣ် ပှၤကိးဂၤဒဲးသးလီကီလီၤ. ဘၣ်ဆၣ်ဒီးပှၤလၢအတသးလီကီတၢ်မ့ၢ်မတၤလဲၣ်, သုသးတဲစ့ၢ်ကီးမတၤလဲၣ်, မတၤလဲၣ်. ပှၤသးလီကီတၢ်ဂ့ၤန့ၣ်မတၤလဲၣ်, မ့ၢ်ဒၣ်မုၣ်ကီၤလံၢ်လီၤ. ကွၢ်ဝဲဒၣ်ကစၢ်ယွၤအဖိန့ၣ် ဃံဝဲလၤဝဲဂ့ၤဝဲ, အဃိန့ၣ်မ့ၢ်အိၣ်ဒ်န့ၣ် ကစၢ်ယွၤအမံၤန့ၣ် ကဘၣ်ဒၣ်တၢ်စံးထီၣ်ပတြၢၤအီၤ, ကဘၣ်ဒၣ်တၢ်ဆိၣ်ဂ့ၤအဃိဒီး တၢ်ကဘၣ်လဲၤမၤသဘံၣ်သဘုၣ်ဝဲဒၣ်ဟံၣ်တဒူၣ်ဃီတထၢအံၤ, ကစၢ်ယွၤဟဲနုာ်, sorry, မုၣ်ကီၤလံၢ်ဟဲနုာ်လီၤတဘျီဃီန့ၣ် ဟ့ၣ်ဝဲဒၣ်တၢ်သိၣ်လိတဘျီဃီလီၤ. ကစၢ်ယွၤတ့လီၤပာ်ဝဲဒၣ်ပှၤကညီတဘျီဃီန့ၣ် ပာ်လီၤဝဲဒၣ်တၢ်ပနီၣ်, ပာ်လီၤဝဲဒၣ်တၢ်သိၣ်တၢ်သီ, လၢပှၤကဘၣ်အိၣ်မူထွဲ, ဒိကနၣ်ထွဲ, ပိာ်ထွဲ, အဃိဒီးတုၤမ့ၢ်တၢ်သိၣ်တၢ်သီန့ၣ်ဒီး စီၤအၤဒၣ်မုၣ်နီၢ်အံၤအုမုၣ်န့ၣ် ဖျါလၢအိၣ်ဝဲဒၣ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စး, သနာ်က့ဒီးလၢအသးပူၤန့ၣ်မၤသးဒ်သိး တံာ်တာ်တစဲးနီၤ, တံာ်တာ်တစဲးန့ၣ် မ့ၢ်လၢကစၢ်ယွၤပာ်လီၤဝဲတၢ်သိၣ်တၢ်သီအဃိလီၤ. ဖဲန့ၣ်န့ၣ် ဒီးတၢ်သိၣ်တၢ်သီအံၤဒ်သိး ပှၤကညီသုတပာ်လုၢ်ပာ်ပှ့ၤအီၤတဂ့ၤန့ၣ်ဒီး မုၣ်ကီၤလံၢ်နဲၣ်ဒီး မုၣ်ကီၤလံၢ်နဲၣ်လီၤမၤ မၤဟးဂူာ်ဟးဂီၤဝဲဒၣ် ကစၢ်ယွၤအတၢ်သိၣ်တၢ်သီ ဖဲန့ၣ်န့ၣ် ပှၤကညီကဲထီၣ်က့ၤဝဲဒၣ် ပှၤလၢအထီဒါက့ၤဝဲဒၣ် ကစၢ်ယွၤအတၢ်ဘၣ်သးအဃိ ကဲထီၣ်က့ၤဒၣ် ပှၤလၢအဘၣ်သံဝဲဒၣ် လၢသူၣ်လၢသးန့ၣ်လီၤ. လံာ်စီဆှံတၢဒီးလၢမၢပာ်ဖျါထီၣ်န့ၣ် ပှၤလၢအန့ၢ်မါတဂၤန့ၣ် န့ၢ်ဘၣ်တၢ်ဂ့ၤတမံၤလီၤ. ဒီးဘၣ်ဘျုးဘၣ်ဖှိၣ်လၢယွၤလီၤ. တၢ်ဝဲန့ၣ်ပာ်ဖျါထီၣ်ဝဲဒၣ် ကစၢ်ယွၤဟ့ၣ်န့ၢ်သးသမူအတံၤသကိး လၢပဝဲဒၣ်သ့ၣ်တဖၣ် လၢပကန့ၢ်ဘၣ်အဂီၢ်န့ၣ် မ့ၢ်ဒၣ်တၢ်လၢအဂ့ၤလီၤ. တၢ်လၢအဂ့ၤတဘၣ်မ့ၢ်ဖဲဒၣ်တၢ်ဘၣ်ပသးဘၣ်. ဒီးတၢ်လၢဒူၣ်ဖိထၢဖိ ပတဲလၢခရံာ်ဖိဒူၣ်ဖိထၢဖိတဒူၣ်တထၢန့ၣ် မုၢ်မ့ၢ်ဂ့ၤပၢ်မ့ၢ်ဂ့ၤန့ၣ် ကဘၣ်မ့ၢ်ဝဲဒၣ်ပှၤခရံာ်ဖိခံဂၤလၢာ်လီၤ. အဝဲန့ၣ်မ့ၢ်ပတဲလၢခရံာ်ဖိဒူၣ်ဖိထၢဖိသ့, မ့မ့ၢ်တခီဒံးတခီပၤန့ၣ် ပတဲလၢခရံာ်ဖိဒူၣ်ဖိထၢမ့ၢ်တသ့စ့ၢ်ကီးဒံးဘၣ်. အဃိစီၤၡလိၤမိၣ်ဒုးသ့ၣ်နီၣ်ထီၣ်က့ၤပှၤန့ၣ် ပှၤလၢအန့ၢ်မါတဂၤန့ၣ် န့ၢ်ဘၣ်ဝဲဒၣ်တၢ်ဂ့ၤလီၤ. တၢ်ဂ့ၤတမံၤဒီး ဘၣ်ဘျုးဘၣ်ဖှိၣ်လၢကစၢ်ယွၤ. အဃိဒီးပထံၣ်လၢကစၢ်ယွၤန့ၣ် ဒုးဘၣ်ဘျုးဘၣ်ဖှိၣ်ဝဲဒၣ်စီၤအၤဒၣ် တကးဒံးဘၣ် ဖဲဒၣ်ကစၢ်ယွၤပာ်လီၤဝဲတၢ်လီၢ်န့ၣ် ကစၢ်ယွၤ ကဟုကယာ်ဝဲ ကၠၢ်ကၠၢ်နးနး ပာ်လီၤဝဲဒၣ်ဒ်သိးတၢ်အၢတၢ်သီ သုတဟဲဘၣ်အီၤတဂ့ၤမ့ၢ်ဂ့ၤ, ဒ်သိးသုတကွၢ်ဆၢၣ်မဲာ်တၢ်ဖှီၣ်တၢ်ယာ်မ့ၢ်ဂ့ၤတဂ့ၤ မ့ၢ်ဂ့ၤန့ၣ်လီၤ. ပဝဲလၢမ့ၢ်မိၢ်ပၢ်သ့ၣ်တဖၣ် တုၤမ့ၢ်ပဖိသ့ၣ်တဖၣ်ဒိၣ်ထီၣ်လံန့ၣ်ဒီး ပဝဲလၢမ့ၢ်မိၢ်ပၢ်သ့ၣ်တဖၣ် ပအိၣ်ဒီးပတၢ်တိာ်ပာ် ပတၢ်တိာ်လၢအဂီၢ် တဂၤဘၣ်တဂၤလီၤ. အခဲအံၤဆိၣ်ဂ့ၤ ပဝဲလၢပမၤတၢ်သးခုကစီၣ်သ့ၣ်တဖၣ်န့ၣ် အါတက့ၢ်ပဆၢမုၢ်လၢ်လၢပဖိန့ၣ် ကမၤတၢ်သးခုကစီၣ်, ဘၣ်ဆၣ်ဒီး ပဆၢမုၢ်လၢ်လီၤ အဝဲသ့ၣ်န့ၣ် အတၢ်ပာ်သးမ့ၢ်တၢ်ဒ်လဲၣ်. အဃိဒီးကစၢ်ယွၤတ့လီၤပာ်လီၤဝဲဒၣ်အဖိန့ၣ် ပာ်လီၤဝဲလၢဟ့ၣ်ဒံးတၢ်သးလီၤန့ၣ် ကၠၢ်ကၠၢ်နးနးလီၤ. ဒ်သိးပသရၣ်မုၣ်အဲၣ်နၢ်ကဲ အဖိအိၣ်ပှဲၤဂၤလဲၣ်, လွံၢ်ဂၤ, လွံၢ်ဂၤ, ယဲၢ်ဂၤ, တဂၤဘၣ်တဂၤန့ၣ် အိၣ်ဒၣ်ဝဲအတၢ်ဖံးအတၢ်မၤဒၣ်ဝဲ, ဒ်သိး ပှၤလၢအတၢ်အိၣ်တၢ်ယၢၤသ့ၣ်တဖၣ် ဟ့ၣ်လီၤဝဲဒၣ်အဖိတဂၤန့ၣ် ဟံၣ်တဖျၢၣ်, ဟီၣ်ခိၣ်တကဝီၤ, သိလ့ၣ်တစိ, အဝဲန့ၣ်မ့ၢ်ဒၣ်တၢ်န့ၢ်သါ. အဃိဒီးကစၢ်ယွၤစ့ၢ်ကီးန့ၣ် ပာ်လီၤဝဲဒၣ်အဖိကဲန့ၣ် ပာ်လီၤလၢအဟ့ၣ်ဒံးတၢ်သးလီၤ. တၢ်လီၢ်တၢ်ကျဲဝဲအံၤမ့ၢ်ဒၣ်သုတၢ်လီၢ်, သုပၢဘၣ်လီၤ. ဘၣ်ဆၣ်ထဲတမံၤန့ၣ် သုတဘၣ်လုၢ်သ့ၣ်ခါပတၢ်ဘၣ်. ဘၣ်ဒိကနၣ်ကစၢ်ယွၤအကလုၢ်, နဘၣ်ဒိကနၣ်ယကလုၢ်, နမ့ၢ်တဒိကနၣ်ယကလုၢ်န့ၣ် ခီပညီန့ၣ် နတအိၣ်ဝဲတၢ်လီၢ်ဖဲအံၤဘၣ်. ဖိတနီၤနီၤအနာ်က့ၤ အဃိဒီးမိၢ်ပၢ်တဲဒၣ်အမှံဖၠး, မ့ၢ်လၢအနာ်က့ၤ တဒိကနၣ်အမိၢ်အပၢ်အကလုၢ်အဃိ, အမိၢ်ပၢ်ယဟ့ၣ်နၤ အမှံတသ့ဘၣ်. မ့ၢ်လၢနတဒိကနၣ်အကလုၢ်အဃိ, ကစၢ်ယွၤစ့ၢ်ကီးန့ၣ်ဒီး မၤဝဲဒၣ်ဂ့ၤကတၢၢ်လီၤ. သနာ်က့ဒီးဖိတဒိကနၣ်ဝဲအဃိ, ဘၣ်ယိၣ်လၢတၢ်ဘၣ်ကူဘၣ်ဂဲၤကအါထီၣ်အါထီၣ်အဃိဒီး ကစၢ်ယွၤတဒုးအိၣ်ဝဲဒၣ် အဖိမုၣ်ဖိခွါကဲလၢဟ့ၣ်ဒံးတၢ်သးလီၤဘၣ်. အနီၢ်န့ၣ်မ့ၢ်ဒုးအိၣ်န့ၣ်သ့ဝဲကစီဒီ, ဘၣ်မနုၤအဃိလဲၣ်န့ၣ်, မ့ၢ်လၢအဝဲသ့ၣ်ဖီၣ်ပၠးဝဲဒၣ်တၢ်သိၣ်တၢ်သီ, ဒိကနၣ်ဝဲဒၣ်မုၣ်ကီၤလံၢ်အကလုၢ်, သ့ၣ်ညါတၢ် ထံၣ်တၢ် အမဲာ်အိးထီၣ်အသးလံ, တၢ်လၢအဂ့ၤ တၢ်လၢအတဂ့ၤန့ၣ် သ့ၣ်ညါဝဲ. အဃိဒီးလၢဟ့ၣ်ဒံးတၢ်သးလီၤအပူၤန့ၣ် တမ့ၢ်ထဲအိၣ်လၢ ပတဲလၢသ့ၣ်လၢအသးသ့ၣ်ညါတၢ်ဂ့ၤတၢ်အၢတထံၣ်ဘၣ်, အိၣ်စ့ၢ်ကီးဒီးသ့ၣ်တၢ်မူ, တၢ်လၢသ့ၣ်တၢ်မူန့ၣ် တုၤမ့ၢ်နအီၣ်န့ၣ်တသံဘၣ်. မ့ၢ်ကွၢ်လၢလံာ်လီၣ်ဖျါ 22 ဖဲန့ၣ် ပကထံၣ်ဘၣ် သ့ၣ်တၢ်မူန့ၣ် အဝဲအိၣ်လၢထံကျိဘးခီဒီး သ့ၣ်ဝဲန့ၣ် သးထီၣ်ဝဲဒၣ်တလါန့ၣ်တဘျီ, တုၤလၢအလၣ်သ့ၣ်တဖၣ်န့ၣ် မၤဘျါက့ၤဝဲဒၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်. အဃိဒီး ဖိမုၣ်ဖိခွါကဲအံၤ ခီဖျိလုၢ်သ့ၣ်ခါပတၢ်ယွၤတၢ်သိၣ်တၢ်သီအဃိ, မ့ၢ်အိၣ်လၢဟ့ၣ်ဒံးတၢ်သးလီၤန့ၣ် ကအီၣ်ဘၣ်ဝဲဒၣ်သ့ၣ်တၢ်မူလီၤ. မ့ၢ်အီၣ်ဘၣ်သ့ၣ်တၢ်မူန့ၣ် တသံလၢၤဘၣ်, ကမူဝဲဒၣ်လီၤထူလီၤယိာ်အဃိဒီး ကစၢ်ယွၤနီၣ်ဟးထီၣ်ကွံာ်ဝဲဒၣ် လၢဟ့ၣ်ဒံးတၢ်သးလီၤအချၢတကးဒံးဘၣ်, ဒ်အဝဲသ့ၣ်ညါဒ်လံတၢ်အဃိဒီး ဘၣ်သ့ၣ်သ့ၣ်ခဲကကန့ၣ် ကဃုဟဲနုာ်ဘၣ်ဖုး, ကစၢ်ယွၤပာ်လီၤဝဲဒၣ် ခ့ရူၢ်သ့ၣ်တဖၣ်လၢ ကဘၣ်ခီတံၢ်ဃာ်ဝဲဒၣ်န့ၣ်လီၤ. ပတဲန့ၣ်ပသ့ၣ်နီၣ်ထီၣ်က့ၤ ဖိသဒါနီၤ, ဖိသဒါအတၢ်အိၣ်မူ, အဝဲအမိၢ်ပၢ်အဲၣ်အီၤဒိၣ်မး, ဒီးအပၢ်ပာ်လၢအခီၣ်ထံးလီၤ. တမၢအီၤဝဲဒၣ်ဆူၣ်ဆူၣ်ကိၢ်ကိၢ်ဘၣ်, ဘၣ်ယလၢဖိသဒါကပဲာ်ဘၣ်, ကလီၤဘှံးလီၤတီၤ, အဃိဒီးတမၢအီၤဝဲဘၣ်. သနာ်က့ဒီးဖိသဒါအိၣ်လၢဟံၣ်န့ၣ် ဖျါလၢတၢ်သဘျ့တအိၣ်ဒီးအီၤဘၣ်. ကွၢ်ဝဲဒၣ်ပှၤဟါလၢအဂၤန့ၣ် ပှၤလဲၤလၢတၢ်သဘျ့ပူၤဟးထီၣ်က့ၤလီၤ အိၣ်ဘၣ်ဂ့ၤဂ့ၤဘၣ်ယၤ ဘၣ်မနုၤအဃိဘၣ်အိၣ်လၢယပၢ်ခီၣ်ထံးလဲၣ်. အဝဲန့ၣ် လ့လၤဝဲတဆီဘၣ်တဆီန့ၣ် ပှၤတဂၤဘၣ်တဂၤန့ၣ်အိၣ်ဒီးအတၢ်န့ၢ်သါလီၤ. အဃိဒီး ယဲစ့ၢ်ကီးန့ၣ် ယတၢ်န့ၢ်သါအိၣ်လီၤ. ယကဘၣ်ဃ့ယပၢ်လၢယတၢ်န့ၢ်သါသ့ၣ်တဖၣ်လီၤ. အပၢ်ဒုး ဒ်မ့ၢ်ပၢ်အသိးလီၤ. တဲဝဲအဖိခွါ, ဖိခွါဧၢ, နအိၣ်ဒီးပှၤမ့ၢ်တၢ်ခဲလၢာ်ခဲဆ့လီၤ. ဘၣ်မနုၤအဃိနဃ့လဲၣ်. ယအိၣ်ဒီးနၤန့ၣ် တလိၣ်လၢ်ဘၣ်. ယအဲၣ်ဒိးဃုဒၣ်တၢ်ပျီၢ်တၢ်ပာ်လံနီၢ်ကစၢ်ဒၣ်ဝဲလီၤ. အပၢ်တဲအီၤတြီတန့ၢ်အဃိဒီး အပၢ်ပျဲလီၤလီၤ. အပၢ်ပျဲလီၤဒီးတုၤဆူတၢ်ဟးဂီၤစ့ၢ်ကီးလီၤ. ဘၣ်ဆၣ်သနာ်က့ဒီး အပၢ်န့ၣ် ပျဲလီၤအဖိသနာ်က့ဒီး တမ့ၢ်လၢ ပျဲလီၤမံသူၣ်မံသးဒ်သိးပတဲမ့ၢ်ကဘၣ်, မ့ၢ်လၢတဒိကနၣ်အကလုၢ်အဃိဒီးအမှံပျး နတန့ၢ်ဘၣ်လၢတၢ်နီတမံၤဘၣ်, တမ့ၢ်ဒ်န့ၣ်ဘၣ်. အဝဲခိးကွၢ်လၢ်ဝဲ, ယဖိတဂၤဒုးအိၣ်လၢခီၣ်ထံးကိးမုၢ်နံၤလီၤ. မၤတၢ်မနုၤမးတသ့ဘၣ်. တၢ်ကီတၢ်ခဲကဘၣ်အီၤလီၤ. မ့ၢ်ဘၣ်န့ၣ် အဝဲကဟဲက့ၤလီၤ. မ့ၢ်အက့ၤန့ၣ် ယဘၣ်သဂၢၢ်အီၤဒ်လဲၣ်န့ၣ် အပၢ်န့ၣ်အိၣ်ကတဲာ်ကတီၤသးကကနန တုၤလၢဒ်ပၢ်ဆၢမုၢ်လၢ်အသိး ဆၢကတီၢ်ဘၣ်န့ၣ် ဖိတဂၤန့ၣ် ပီၢ်ယၢ်လီၤသးဟဲက့ၤဝဲဒၣ် အဃိဒီးအပၢ်တူၢ်လိာ်အီၤလီၤ. တဘျီဘျီ ပဝဲလၢမ့ၢ်ဖိသ့ၣ်တဖၣ် ပနာ်က့ၤအီၤ ပသ့ၣ်ညါသနာ်က့ဒီး ပဆီၣ်လီၤပသးတကဲဘၣ်. ပပီၢ်ယၢ်လီၤပသးဒ်ဖိသရၣ်အသိးသ့ၣ်တကဲဘၣ်. ဟါ သ့ၣ်ခါကၢ်ဒံးကွၢ်နီၤ, ငါအံၤန့ၣ် ထွဲသွားပြီးတော့ မပြန်တော့ဘူးကွာန့ၣ်, ငါပြန် ငါသ့ၣ်ခါကၢ်. တၢ်ကီတၢ်ခဲဘၣ်နၤလံ, နဘၣ်ယိၣ်ဒ်နသ့ၣ်ခါကၢ်ကဒုး, အဝဲန့ၣ်မ့ၢ်ဒၣ် တၢ်လိၣ်ဝဲဒၣ်ဖးဒိၣ်တမံၤ, တၢ်ဆီၣ်လီၤသးကဘၣ်အိၣ်, တၢ်ထံၣ်လိာ်က့ၤပတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် ကစၢ်ယွၤဒုးတလဲၤသရၣ်ပှၤဘၣ်. လံာ်စီဆှံခံတီၤတတီၤလၢပာ်ဖျါထီၣ်ဝဲဒၣ်ဖဲလံာ် ကတိၤဒိအဆၢဒိၣ် 19 အဆၢဖိ 14 တဲဒၣ်, ဒီးဟံၣ်ဒီဃီဒီးတၢ်ထူးတၢ်တီၤန့ၣ် မ့ၢ်တၢ်န့ၢ်သါလၢပၢ်လီၤ. ဒီးဟံၣ်ဒီဃီဒီးတၢ်ထူးတၢ်တီၤန့ၣ် မ့ၢ်တၢ်န့ၢ်သါလၢပၢ်လီၤ. မ့မ့ၢ်မါလၢအကူၣ်တၢ်သ့န့ၣ် ဟဲလၢယွၤလီၤ. အဃိဒီးပကထံၣ်ဘၣ် ခံၡမူၤအ့လး 25 ဝဲန့ၣ်, ပကထံၣ်ဘၣ်လၢ ဟံၣ်ဖိဃီဖိတဒူၣ်, ဟံၣ်ဖိဃီဖိတဒူၣ်, မါန့ၣ် မ့ၢ်မါလၢအလုၢ်ဒိၣ်ပှ့ၤဒိၣ်လီၤ. ဝၤတဂၤဒုးအိၣ်မူမုၢ်ဆါဝဲဒ်လဲၣ်ဒ်လဲၣ်, အမဲာ်ဟံးနၢ်ကၢ်ဒ်လဲၣ် လဲၤဒ်လဲၣ် အိၣ်မူဒ်လဲၣ်, သနာ်က့ဒီးမါတဂၤအံၤန့ၣ် သ့ၣ်ညါဝဲဒၣ်လၢ ယအိၣ်ဒီးယမူဒါဒ်မ့ၢ်မါတဂၤအသိးန့ၣ် ယကဘၣ်ဆၢထၢၣ်သ့သ့ဘၣ်ဘၣ် လၢဟံၣ်ဃီကဒိၣ်ထီၣ်ထီထီၣ်အဂီၢ်လီၤ. ဖဲတၢ်ကီတၢ်ခဲတုၤအိၣ်အဆၢကတီၢ်န့ၣ် မိၢ်တဂၤန့ၣ် သ့ၣ်ညါဝဲ ခဲအံၤတၢ်ကီတၢ်ခဲဘၣ်ပပှၤဟံၣ်ဖိသပှၢ်ကတၢၢ်လီၤ. အဃိဒီး အဝဲ အိၣ်ကတဲာ်ကတီၤအသး, ဒ်သိးသးဝးသုတဘၣ်ဒိဘၣ်ထံး သုတသံတဂ့ၤအဂီၢ်န့ၣ် သးဘၣ်ကူၣ်ထီၣ်တၢ်လီၤန့ၣ်, အဃိဒီးအဝဲကတဲာ်ကတီၤဒီးတၢ်ဟ့ၣ်ကနၢၤသ့ၣ်တဖၣ်, ဒီးကိးထီၣ်ဝဲဒၣ်အခ့အပှၤသ့ၣ်တဖၣ် လဲၤဝဲနီၤ, ဒ်အဝဲဆၢမုၢ်လၢ် အဝဲဆိကမိၣ်ဝဲအသိးမ့ၢ်လီၤ. ပှၤကဟဲမၤသံအဝၤသပှၢ်ကတၢၢ်လီၤ. အိၣ်ကတဲာ်ကတီၤသးသနာ်က့ဒီး အဝဲမ့ၢ်ပှၤတဂၤလၢကူၣ်တၢ်သ့ လဲၤတုၤဒီးဆီၣ်လီၤအသး, ပာ်ဖျါထီၣ်ဝဲဒၣ်တၢ်ဃ့ကညး, အဃိဒီး မ့ၢ်ဘၣ်တဲန့ၣ် စီၤပၤစ့ၢ်ကီးန့ၣ် တလူလီၤဘၣ်တၢ်သွံၣ်ဘၣ်, တလူလီၤဘၣ်တၢ်သွံၣ်ဘၣ်. မ့မ့ၢ်န့ၣ် စီၤပၤန့ၣ် အတၢ်ဒဲးဘးကအါထီၣ်ဒ်လၢ လူလီၤဘၣ်တၢ်သွံၣ်အဃိစ့ၢ်ကီးန့ၣ်လီၤ. အဃိဒီးမါလၢကူၣ်တၢ်သ့န့ၣ် မ့ၢ်တၢ်ဟဲလၢကစၢ်ယွၤအအိၣ်လီၤ. ကစၢ်ယွၤဟ့ၣ်လီၤ ဒူၣ်ဖိထၢဖိတဒူၣ်ဘၣ်တဒူၣ်, မါသ့ၣ်တဖၣ်တဂၤဘၣ်တဂၤ တဂၤဘၣ်တဂၤန့ၣ် အိၣ်ဒီးအလုၢ်အပှ့ၤကိးဂၤဒဲးလီၤ. အဃိဒီး မါလၢအတအိၣ်ဒီးအလုၢ်အပှ့ၤဒ်ကနၣ်ဒုးအိၣ်စှၤလီၤ. သနာ်က့ကအိၣ်ဒုးကအိၣ်သ့နီၤ, ကအိၣ်န့ၣ်ဘၣ်မနုၤလဲၣ်န့ၣ် ဟီၣ်ခိၣ်ဖိဧၢ, ဟီၣ်ခိၣ်ဖိဒုးကအိၣ်, ဘၣ်ဆၣ်သနာ်က့ဒီး အါတက့ၢ် မါသ့ၣ်တဖၣ်န့ၣ် ကအဲၣ်ဒၣ်ပဝၤလီၤန့ၣ်, မ့ၢ်တမ့ၢ်ဧါ, အမိၢ်ကၠံန့ၣ် အဲၣ်ယၤတအဲၣ်ယၤတဲတဘၣ်ဘၣ်, သနာ်က့ ယမ့ၢ်ဟးမံန့ၣ် အဝဲတကးအံၤဘၣ်. ယဘၣ်မံလၢအခီၣ်ထံးလီၤ. အဃိဒီးအဒဲးမုၣ်သ့ၣ်ညါအဂ့ၢ်, အဘျီန့ၣ် အဒဲးမုၣ်တဲဒ်လဲၣ်, ပှၤအိၣ်လၢဟံၣ်ပူၤပှဲၤဂၤပှဲၤဂၤလဲၣ်, အပၢ်ကၠံမ့ၢ်တအိၣ်န့ၣ် အမိၢ်ကၠံအိၣ်တသ့ဘၣ်. အခီပညီန့ၣ် အဲၣ်ဘၣ်ယၤကစီဒီ, ဘၣ်ဆၣ်တတဲသးအဲၣ်ယၤနီတဘျီဘၣ်. တဲသးအဲၣ်ယၤနီတဘျီဘၣ်. ဘၣ်ဆၣ်ဒီး ဖျါလၢယမ့ၢ်တအိၣ်န့ၣ် အဝဲန့ၣ် တၢ်ကီတၢ်ခဲဘၣ်စီဒီ, ဘၣ်လၢညါပှ့ၤယမံၤပှၢ်တဲဝဲဒၣ်, နဝၤမ့ၢ်သးဟးန့ၣ် မ့ၢ်အဖီတီၢ်တဲာ်နၤထဲကူဒီး, မ့တမ့ၢ်နဝၤဟးတၢ်လီၢ်ခံန့ၣ် တၢ်ဆူးတၢ်ဆါအီၣ်နၤလီၤန့ၣ် နဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအဃိဒီး နဝၤမ့ၢ်သးဟးန့ၣ် မ့ၢ်အဖီတဲာ်နၤထဲကူ, အဒီးလဲၤဃာ်လၢနကအီၣ်လိၤနီၤ. အဃိဒီးသ့ၣ်ညါလၢ ဟံၣ်ဖိဃီဖိ မါလၢအအဲၣ်ဝၤန့ၣ် အိၣ်ဒၣ်အါမး အဃိဒီးမ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. အဃိဒီးပထံၣ်ဘၣ်လၢ စီၤအကူလၣ် အဝဲဒိးန့ၢ်ဘၣ်အမါ လၢအမ့ၢ်ပှၤမၤအသ့မၤတၢ်သးခုကစီၣ်, အဃိဒီးဟံၣ်ဖိဃီဖိန့ၣ် စီၤပီလူးစံးထီၣ်ပတြၢၤဝဲဒၣ် မ့ၢ်ပှၤလၢအမၤစၢၤယၤလၢ တၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. ဟံၣ်ဖိဃီဖိ လၢ ကစၢ်ယွၤဟ့ၣ်န့ၢ်သါ, ကစၢ်တ့လီၤ ကစၢ်ပာ်လီၤန့ၣ် ကစၢ်ကဟုကယာ်ဝဲဒၣ်န့ၣ်လီၤ. ဒီးလံာ်စီဆှံသၢတီၤတတီၤ ဖဲ 1 မိၤၡ့ 2 ဆၢဖိ 18, ဒီးယွၤစံးဝဲဒၣ်, ပှၤကညီအိၣ်တဂၤဃီတဂ့ၤဘၣ်. ယကတ့န့ၢ်တၢ်မၤစၢၤလၢအကြၢးဒီးအီၤလီၤ. ပှၤကညီအိၣ်တဂၤန့ၣ်တဂ့ၤဘၣ်. ယကတ့န့ၢ်တၢ်မၤစၢၤလၢအကြၢးဒီးအီၤလီၤ. ဖဲအံၤပှၤဖိသၣ်ခွါပှၤအိၣ်တဂၤဒံးဧါ, လၢပကျါဖဲအံၤ, တအိၣ်ဘၣ်လဲၣ်, အိၣ်ဧါ. ပှၤဖိသၣ်ခွါမ့ၢ်ပှၤမ့ၢ်ပအိၣ်တဂၤန့ၣ် သးယူၢ်ထီၣ်စ့ဘီ, တအိၣ်နီတဂၤဘၣ်. ပတအိၣ်နီတဂၤဘၣ်. ဘၣ်မနုၤလဲၣ်န့ၣ် တၢ်ကစၢ်ယွၤတဲဒၣ် သးကတ့န့ၢ်တၢ်မၤစၢၤလၢအကြၢးဒီးအီၤ, အဃိန့ၣ်ဒီး ပှၤကိးနီၢ်ဂၤဒဲးန့ၣ် အိၣ်ဒ်န့ၣ်တကဲဘၣ်. သးလီၤကီလီၤ, သးလီၤကီဝဲ အသးသမူအတံၤသကိးလီၤ. ဘၣ်မနုၤလဲၣ်မ့ၢ်တၢ်မၤစၢၤမ့ၢ်နီၤ, ထံကီၢ်ယၤဘၣ်တၢ်တိစၢၤမၤစၢၤလိာ်သး, တၢ်မၤစၢၤမ့ၢ်တအိၣ်န့ၣ် အဆင်တပြေဘၣ်. ပထံၣ်ဘၣ်လၢ ခွါကမဲတနီၤနီၤ အမါမ့ၢ်သံဘျီန့ၣ် တၢ်ကၢၣ်တၢ်ကျူဘၣ်, အဘျီန့ၣ် တဲဝဲဒၣ်လၢ ပှၤမၤစၢၤသးတၢ်တအိၣ်ဘၣ်. တနီၤနီၤန့ၣ် သးနံၣ်လၢအါလံ, ဆိကမိၣ်လၢ အမါပာ်တ့ၢ်ဒီးအမါကစံးဆၣ်အဃိ အမါပာ်တ့ၢ်သနာ်က့ဒီး တၢ်ခါန့ၣ်လိၣ်တဲဝဲဒၣ်, ပှၤလၢဘၣ်အံးထွဲကွၢ်ထွဲဘၣ်ကဟုကယာ်ပှၤန့ၣ်လိၣ်ဝဲ, လၢသဝီန့ၣ် ဖုဝဲကၠံလီၤန့ၣ် မၤတဲဖုဝဲကၠံလီၤ လူၤပျိၢ်ကၠံန့ၣ် အိၣ်နံၣ် 60 ဘျဲၣ်, အိၣ်နံၣ် 60 ဆိကမိၣ်တလီၤကီအမါ သးလီၤကီဝဲအမါ, သးလီၤကီဝဲအမါဘျီဒုး မၢပှၤလဲၤသံကွၢ်န့ၢ်အမါနၤ, မၢပှၤလဲၤသံကွၢ်န့ၢ်အမါ, တၢ်လၢပှၤန့ၣ် အဝဲလုၢ်လၢ်တမျိုးဝဲ, ပှၤန့ၣ် ပှၤပျံၤအီၤ, ဘၣ်မနုၤပှၤပျံၤအီၤလဲၣ်န့ၣ် အဝဲကအုဆူၣ်, မ့ၢ်ထံၣ်ပှၤကညီန့ၣ် ကအုလီၤ, ထုးလီၤညွံအမဲာ်တဘ့ၣ်ကအုလီၤ, ဒီးမ့ၢ်အိၣ်လၢအဟံၣ်န့ၣ် မတၤမးလဲၤတဘူၣ်ဘၣ်, ဘၣ်မနုၤအဃိလဲၣ်, ပှၤမ့ၢ်လဲၤတဂၤဂၤန့ၣ် မၢဝဲဒၣ်ပှၤယီၤအီၤ, ပှၤယီၤဘျီဒုးတပျဲက့ၤပှၤနီတဘျီဘၣ်, ပှၤယီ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 ၤဝဲမံဘၣ်သး, ပှၤယီၤယီၤတကဲဘျီ ဘၣ်ဃ့ခူသူၣ်လီၤ, အဃိလၢခံန့ၣ် ပှၤလဲၤတဘူၣ်ဘၣ်, အဃိဒီးအမါတအိၣ်ဘၣ်, တုၤလၢအိၣ် 60 ဘျီန့ၣ် သးလီၤကီထီၣ်အမါနၤ, လၢညါန့ၣ်မ့ၢ်ထံၣ်လၢအကျဲန့ၣ် ထံၣ်လီၤကအုလီၤလီၤ, အံၤသးမၤတကဲဘၣ်နီၤ, အဝဲကအုဒီးလီၤ, ဖဲန့ၣ် အဝဲသးလီၤကီမါန့ၣ် ပှၤကွၢ်ဃုာ်, ဟးပှၤဖးန့ၣ် ပှၤဖးမါဒီးတဂၤ, နကွၢ်ဝံသ့ၣ်နီၣ်ခုဖးဒိၣ်တဖျၢၣ် ဝံတၢ်ပှဲၤပူၤန့ၣ် ဟးနီၣ်ဒိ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 ၣ်န့ၣ် ဝံတၢ်တဘျုးတတီၤသး, နလီၣ်ဖျါထီၣ်နသးဘျီဃီ အဟ့ၣ်ပှၤဝဲလီၤပှဲၤဘျီဃီလီၤ, ဝံသးမၤတကဲလၢၤဘၣ် ဝံစၢၤသး တၢ်ကီလံအဃိန့ၣ်လီၤ, ဒ်သိးအိၣ်သနာ်က့တုၤအဝဲဒိးန့ၢ်ဘၣ်အမါန့ၣ် ဟးအဲၣ်နီၣ်မါတၢ်နၤနီၤ, ဘၣ်ဆၣ်ဒီးလၢတၢ်ဆိကမိၣ်ပာ်သူၣ်ပာ်သးအပူၤ, အမါန့ၣ်အိၣ် 24 နံၣ်လီၤ, အဝဲန့ၣ်အိၣ် 60 ဘျဲၣ်, ဒ်န့ၣ်စ့န့ၣ်အိၣ်ဧါလၢပကျါ, အိၣ်ဧါ လီၤဆိကမိၣ်တအိၣ်ဘၣ်လဲၣ်, အန့ၣ် 60 ဘျဲၣ်, အမါန့ၣ်အိၣ် 24 နံၣ်, ဒီးအဖိတချုးဒံးဘၣ် အမါန့ၣ်ဒိးန့ၢ်ဘၣ်ကဒီး တၢ်ဆါအုၣ်လီၤသလဲ, တၢ်ဆါအုၣ်လီၤသလဲဘၣ်ဘျီဒုး ပှၤကွၢ်လဲၤကွၢ်အီၤတဘူၣ်လၢၤဘၣ်, သနာ်က့အဝဲအဲၣ်ဘၣ်အမါန့ၣ် ဖီၣ်ဃုာ်အမါလီၤ, တၢ်နၢအုၣ်နာ်က့ တၢ်တနၢဘၣ်ဘၣ်, တၢ်အဲၣ်ဒ်အံၤမ့ၢ်နီၤ, လၢခံန့ၣ် တဲလၢအပုၢ်လီၤ အမါသံသဒၣ်လီၤ, အမါသံသဒၣ်ဘျီဒုး လဲၤအိၣ်လၢအမၤသွၣ်ခိၣ်လီၤ, ဒီးအဝဲတဲဝဲဒၣ်, ဒ်သိးတၢ်တဲလၢညါန့ၣ်, လဲၤအိၣ်လၢနမါသွၣ်ခိၣ် နမၤကဆှဲကဆှီမ့ၢ်ပှဲၤထီၣ် 7 သီနံၤ တဲဝဲဒၣ် ကဆၢထၢၣ်သမူထီၣ်က့ၤဧါ, ဒ်န့ၣ်စ့ၢ်မ့ၢ်, ဟးလဲၤမၤကဆှဲကဆှီဒီးအမါသွၣ်ခိၣ် ကိးမုၢ်နံၤလီၤ, တဲကလံၤဘၣ် ပှၤဘၣ်ယိၣ်ယံၤကပျုာ်ဘၣ်ဖုး ပှၤလဲၤကိးန့ၣ် တမ့ၢ်ဘၣ်တဲဝဲဒၣ် သုမုၢ်ဂၤန့ၣ် ကဟဲက့ၤ ကဆၢထၢၣ်သမူထီၣ်က့ၤမ့ၢ်, အိၣ်ဒီး အနံၤလၢအါဘျီန့ၣ် နီၢ်ယိဘိတဘိဟဲမဲထီၣ်လၢဝၣ်ဘၣ်ဒီး, သုမုၢ်ဂၤန့ၣ်မူထီၣ်လံ, နီၢ်ယိဘိဟဲမဲထီၣ်ဒီး နီၢ်ဘိကမဲအိၣ်နီၤ မူခိၣ်စူၢ်ဘၣ်စီၤဝဲဒၣ်ကမဲထီၣ်, တဲသုမုၢ်ဂၤန့ၣ်မူထီၣ်လံ, လၢယီၤတဲသ့ၣ်ဖိဟဲမဲထီၣ်ဂၤ, လီၤဖီဖီထီၣ်န့ၣ် ဟးဝဲကွၢ်ဝဲသဘီကၢ်လီၤဘၣ်သူၣ်ဘၣ်သးဒီး အံၤသုမုၢ်ဂၤ ဂဲၤဆၢထၢၣ်သမူထီၣ်က့ၤလံ သုသးကွၢ်လၢယၤ ဖဲန့ၣ်ယသ့ၣ်နီၣ်လၢထိၣ်ကံၢ်ဘီနီၢ်သိမီ, ထိၣ်ကံၢ်ဘီနီၢ်သိမီအသွၣ်ခိၣ်လီၤ. အဃိန့ၣ် တၢ်အဲၣ်ဒ်သိးတၢ်န့ၣ် အခီပညီန့ၣ် ပတဲလၢလီၤဒိလၢတၢ်အဲၣ်န့ၣ်သ့ဝဲနီၤ, တၢ်အဲၣ်တလၢကွံာ်အခၢၣ်လီၤန့ၣ် အမါသံသဒၣ်ဘျီန့ၣ် အိၣ်တသ့အိၣ်တဘၣ်လၢၤဘၣ်နီၤ, ဒီးကစၢ်ယွၤဧၢ, ဒီးနမ့ၢ်သးကီက့ၤဒီး ကွၢ်မၤအီၤသ့, ကီက့ၤလၢအသးပှၢ်မၤကီလၢညါစၢ်တဂၤ, သနာ်က့ဒီး တၢ်လၢဟဲဒၣ်သးဒ်န့ၣ်လီၤန့ၣ်နီၤ, အဃိန့ၣ်ဒီး တုၤလၢ ထံၣ်ဝဲလၢမ့ၢ်တၢ်အဂ့ၤအဂီၢ်လီၤ. သနာ်က့ဒီးစးထီၣ်လၢဖဲန့ၣ်န့ၣ် အဝဲန့ၣ် ဒ်အပူၤကွံာ်အသိးလီၤ. မ့ၢ်ထံၣ်အီၤန့ၣ်အိၣ်ဒၣ်တၢ်ကအုလီၤ. ယအီၣ်တၢ်ဝဲန့ၣ်တဘၣ်ဃုာ်ဘၣ်ဒဲး, ဘၣ်မနုၤဃိလဲၣ်, အီၣ်ဝဲအတၢ်ဆၢကမူၣ်တန့ၢ်ဘၣ်. ပှၤမ့ၢ်ဖီၣ်တၢ်ဆၢကမူၣ်န့ၣ် သးအီၣ်သးအၢဖၢဆါ, အဘျီပှၤဂဲၤဒီးအီၤဆူၣ်, ပှၤဂဲၤဒီးအီၤဆူၣ်န့ၣ် မ့ၢ်လၢပှၤအံၤန့ၣ် ပှၤတဲအါ, အီၣ်သကိးသးမ့ၤဒဲး သးဖီဒဲး သးတပၢနုာ်တၢ်ဆၢကမူၣ်ဘၣ်, တၢ်မနီၤသးတပၢနုာ်ဘၣ်, ဟးဝဲအီၣ် အီၣ်တဘၣ်နီတမံၤဘၣ်. နာ်က့ဒီးတုၤမ့ၢ်နတဲအါ ယပၢနုာ်အဆိကမိၣ်တဘျီန့ၣ် အဂ့ၤ သးဖၢဆါ, ပှၤဒ်စါအိၣ်ဒီး တၢ်ကီတၢ်ခဲနီၤ စ့စွဲနီၤ တဲစ့စွဲလီၤ. အနီၢ်န့ၣ် တဘၣ်တၢ်နီတမံၤဘၣ်, သနာ်က့ဒီး အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိဒီးဟံၣ်ဖိဃီဖိ လၢကစၢ်ယွၤပာ်လီၤန့ၣ် လၢပဝဲဒၣ်ပိာ်ခွါသ့ၣ်တဖၣ်အဂီၢ်န့ၣ် မၤလၢလုၢ်ဒိၣ်ပှ့ၤဒိၣ်လီၤ. ဒ်န့ၣ်အသိးလီၤ. မၤတဘၣ်စ့ၢ်ကီးန့ၣ် န့ၢ်ဘၣ်ဝၤန့ၣ်မ့ၢ်ဒၣ် တၢ်ကဘၣ်ကဟုကယာ်အဝဲသ့ၣ်လီၤ. ဘၣ်လဲၣ်န့ၣ် ဝၤသ့ၣ်တဖၣ်န့ၣ် အိၣ်ဒီးမူဒါကဘၣ်လဲၤတၢ်က့ၤတၢ်ဖံးတၢ်မၤတၢ်, ဝၤသ့ၣ်တဖၣ်ဖံးတၢ်မၤတၢ်တၢ် လီၤဘှံးလီၤတီၤလီၤ. မ့ၢ်က့ၤတုၤလၢဟံၣ် မ့ၢ်ထံၣ်ဘၣ်ဝဲဒၣ် အဖိအမါသ့ၣ်တဖၣ်ကတဲာ်ကတီၤန့ၣ် ကသးခု, ပလဲၤသကိးလၢတဘျီ, ယၤဒီးပသရၣ်မုၣ်ဆၣ်လါမုၣ်, ပလဲၤလၢတဘျီန့ၣ်, ပလဲၤအိၣ်သကိးဒီးပတဲပာ်ဖျါဒီးဟံၣ်ဖိဃီဖိ, အတၢ်မူအတၢ်လဲၤခီဖျိဆူညါအဂ့ၢ်, မ့ၢ်သုအဲၣ်ဒိးတဲတၢ်မနုၤလဲၣ်နီၤ, ပသံကွၢ် ယသံကွၢ်တၢ်ပှၤမၢယပၢၢ်လီၤဆ့နီၤ, ပှၤမၢယကတိၤတၢ်န့ၣ်, ယတဲက့ၤ သုဒီမါဝၤဆံးအါဒုးသးပာ်ဖျါဒီးသုတၢ်ကီတၢ်ခဲမ့ၢ်တၢ်ဒ်လဲၣ်. တၢ်ဆိကတၢၢ်န့ၣ် ယသံကွၢ်ပိာ်ခွါ, ဘၣ်ပိာ်ခွါပာ်ဖျါဒီးဝဲဒၣ် ခီပညီန့ၣ် အတၢ်အဲၣ်ဒိးအီၤနီၤ, ယမါတဂၤန့ၣ် ယအဲၣ်ဒိးအီၤနီၤ, ယအဲၣ်ဒိးအီၤန့ၣ်, တၢ်လၢမနုၤမနုၤန့ၣ် ယမၤန့ၢ်ဝဲန့ၣ်န့ၣ် ဆှၢလီၤန့ၣ်ဒုးအီၤလီၤ. ဘၣ်ဆၣ်သနာ်က့ ယမ့ၢ်က့ၤန့ၣ် အဝဲတကယူစဲယၤဘၣ်ဒဲး, တဟံးဒံးထၢၣ်ဘၣ်ဒဲး, တဟဲစိာ်ယၤဘၣ်ဒဲး, အသးဘၣ်ဒိဝဲန့ၣ်လီၤ. လၢခံန့ၣ် ဘျီယသံကွၢ်က့ၤ အမါတဂၤန့ၣ် မ့ၢ်သးဝၤန့ၣ်အဲၣ်သးဝၤန့ၣ်အဲၣ်သး, မၤန့ၢ်သးတၢ်လၢလၢပှဲၤပှဲၤလီၤ. ဘၣ်ဆၣ်ဒ်အဝဲတဲအသိးန့ၣ် သးတမၤဘၣ်. ယတဲလၢခံသးမၤဒ်လဲၣ်, လၢခံန့ၣ် ယကမၤဂ့ၤထီၣ်, ဘၣ်မၤဂ့ၤထီၣ်, ဝၤသ့ၣ်တဖၣ်လဲၤဖံးလဲၤမၤတၢ်ပ့ၢ်ဘါဒိၣ်မး, ဘၣ်ဆၣ်ဒီးမါလၢအိၣ်လၢဟံၣ်န့ၣ် ကလီၢ်ထီၣ်အသးနခါနံၣ်ဖိတၢ်ဖိအလဲၤသဲနံၣ်အပၢ်နံၣ်ဧါ, ဒီးကအိၣ်လၢအလီၢ်, မ့တမ့ၢ်ကကွၢ်ဝဲလီၤ Facebook ဧါ, ကွၢ်လၢ Facebook လီၤ ဝၤက့ၤနာ်က့တသ့ၣ်ညါ, တၢ်ကီတၢ်ဘျီ ကဲထီၣ်က့ၤတၢ်ကီတၢ်ခဲလၢ ဟံၣ်ဖိဃီဖိအဂီၢ်စ့ၢ်ကီး, တၢ်ဒ်န့ၣ်အသိးသ့ၣ်တဖၣ်န့ၣ် မၤဟးဂီၤ မၤလီၤဖးဝဲဒၣ်ဒူၣ်ဖိထၢဖိအါမး, အဃိဒီး မ့ၢ်ဒၣ်တၢ်လၢ ဟံၣ်ဖိဃီဖိန့ၣ် ကဘၣ်ပာ်သူၣ်ပာ်သးစ့ၢ်ကီးဝဲဒၣ်လီၤ. ဒ်န့ၣ်အသိးလီၤ ဒူၣ်ဖိထၢဖိအကျါန့ၣ် ပတဲလၢ မိၢ်ပၢ်ဒီးအိၣ်ဒီးဖိသ့ၣ်တဖၣ်လီၤ. ဖိန့ၣ်တုၤမ့ၢ်အဝဲဒိၣ်ထီၣ်န့ၣ် တဂၤတမံၤတဂၤတမံၤလီၤ. ဖိအါဂၤန့ၣ် အမံၤလီၤ. ပသရၣ်ဒိၣ်အဲၣ်လီၤလၢမ့ၢ်ပာ်ဖျါဒီးအဝဲအဒူၣ်ဖိထၢဖိန့ၣ် ပျီမးပျီလီၤ. အဝဲအမိၢ်ပၢ်ခံဂၤ, မိၢ်ပၢ်ခံဂၤန့ၣ် အဲၣ်လိာ်ကွံလိာ်အသးဘါထုအီၤလၢအဖိသ့ၣ်တဖၣ်အဂီၢ်, ဆၢဂ့ၤဆၢဝါအဖိလံၤသ့ၣ်တဖၣ်, ပဝဲဒၣ်ပဒီမါဝၤခံဂၤလၢာ်, ပမ့ၢ်သးဆၢဂ့ၤဆၢဝါလၢဖိပလံၤသ့ၣ်တဖၣ်တဘျီန့ၣ်, ယသရၣ်မုၣ်တဲဝဲဒၣ်, နဖိန့ၣ်ဘၣ်မးဒ်န့ၣ်န့ၣ်, နတသ့ၣ်နီၣ်ဘါထုကဖၣ်လၢအဂီၢ်, ယတဲပသ့ၣ်နီၣ်ဘါထုကဖၣ်, ပမၤစၢၤသ့ဧါ, ပဝဲအံၤဆိကမိၣ်လံ, လၢညါစ့ၢ်ကီးန့ၣ် ပဝဲဒၣ်ပမိၢ်ပၢ်မ့ၢ်တမ့ၢ်လၢ ကဘါထုကဖၣ် ပကယူစဲပှၤထဲအံၤညါဘၣ်, နကယူစဲလံၤလံၤန့ၣ် ကဲထီၣ်ပှၤယွဲနၤလံၤလံၤလီၤနီၤ. ပဖိသ့ၣ်တဖၣ် ပမ့ၢ်ဘါထုကဖၣ်လၢအဂီၢ် ပယွဲ, ပကဟုကယာ်ဒ်လဲၣ် အဝဲယွဲပှၤလံၤလံၤလီၤ. လၢပတဲလဲၣ်, ကွၢ်လၢသုမ့ၢ်ဆၢထၢၣ်လၢသုခီၣ်ကက သုကသ့ၣ်ညါ, သုမ့ၢ်အိၣ်လၢသုဂံၢ်ဃၢကမၤ သုကသ့ၣ်ညါ, ဒီး ပဖိဧၢ, ယီၤန့ၣ်အိၣ်သကိးပှၤဒီးပျီလၢကဘၣ်အိၣ်လၢပခီၣ်ထံးလီၤ. မ့ၢ်ဟးဒီးပသးသံယံၤဘၣ်. ယသရၣ်မုၣ်န့ၣ် အဖိမ့ၢ်တဲထီၣ်လၢ သးဘၣ်မၤတၢ်ပဲာ်ဘၣ်ဘျီဝဲန့ၣ် တၢ်ကိၢ်တၢ်ဂီၤဘၣ်နီၤ. အဃိဒီးလၢခံဘၣ်တဲဘၣ်အဖိရၢ, သုမ့ၢ်တဲတၢ်လၢသုမိၢ်မဲာ်ညါန့ၣ် ကွၢ်တဲဂီၤ, သုတၢ်ကီတၢ်ခဲသုမ့ၢ်ပာ်ဖျါထီၣ်န့ၣ်, သုမိၢ်တဂၤန့ၣ် ဒူဝဲဒၣ်တကးဘၣ်က့ၤဒူဃုာ်လၢယၤ အဘျီယကဲလၢယတကျၢတကျါဘၣ်, ယမ့ၢ်ပာ်လၢတကျၢတကျါအဃိဒီး ဖိရၢဘၣ်မၤတၢ်ပဲာ်ပဲာ်ဘၣ်ဘၣ်, ဘျီယတဲမိၢ်တမ့ၢ်ဘၣ်, ပကဲထီၣ်ဟံၣ်ဖိဃီဖိတဒူၣ်န့ၣ် ဘၣ်မၤတၢ်လီၤ. ဝၤန့ၣ်ဘၣ်တူၢ်ဆါသး, မါဘၣ်တူၢ်ဆါသးလၢဖိအဂီၢ်လီၤ. ပဝဲပကကွၢ်တုၤလၢပလံၤပလိၣ်ပလီၢ်ပလၢ်န့ၣ် ပကွၢ်တသ့တန့ၢ်ဘၣ်နီၤ. အခဲပကွၢ်ကဲဒ်ပကွၢ်လၢပလံၤန့ၣ် ပကယူစဲကဲဒ်, အဒိပလံၤအဖိမ့ၢ်အိၣ်န့ၣ် ပကွၢ်ကကဲဧါ, ပကအိၣ်မူဧါ, ပမ့ၢ်အိၣ်မူနာ်က့ ပကွၢ်တကဲလၢၤဘၣ်နီၤ. အဃိဒီးလၢ ပဝဲဒၣ်ပတၢ်အိၣ်န့ၣ် ပကွၢ်ပဖိသ့ၣ်တဖၣ်အဃိဒီး ပဆၢလၢပဖိကိးဂၤဒဲးန့ၣ် ကဘၣ်မ့ၢ်ပှၤလၢအနၢ်လိၤ မိၢ်န့ၣ်မိၢ်ဖိအနာ်က့ၤထဲလဲၣ်ထဲလဲၣ်, ယတနၢ်ဟူမိၢ်ပၢ်ဟးစူးကွံာ်တီၢ်သံနီတဂၤဘၣ်. ယတဲလၢအပူၤကွံာ် ယဖိမုၣ်အနီၢ်ဆံးခါ, အဝဲမၤကမၣ်တၢ်အဃိဒီးယတီၢ်, ယတီၢ်လၢနီၣ်ဖျ့ဖိလီၤ. ဖဲန့ၣ်အခါန့ၣ် ယမံၤပှၢ်နီၤ လၢသရၣ်ဒိၣ်ကိးမုၢ်လၢ ဖံတၢ်ခါညါ, ဖံတၢ်ခါညါသးဒိၣ်တၢ်တရဲၣ်ဒီးသးတဲဒၣ် တီၢ်သံကွံာ် တီၢ်သံကွံာ်ဒဲး, ယတဲ ပှၤဖိန့ၣ်ပှၤတီၢ်သံအီၤပှဲၤဂၤလဲၣ်တဲအီၤ, ပှၤဖိန့ၣ်ပှၤတီၢ်သံနီတဂၤဘၣ်, အသးဒိၣ်သ့နီၤယၤန့ၣ်နီၤ, ယမၤဆါလံာ်အဃိအသးဒိၣ်ယၤ, ဘၣ်ဆၣ်ဒီး နီၣ်တီၢ်ဒီးတၢ်သိၣ်ဃီန့ၣ် ဟ့ၣ်ဒီးတၢ်ကူၣ်သ့ဒီး မ့မ့ၢ်ဖိသၣ်အိၣ်ဒီးတၢ်န့ၣ် ကဒုးမဲာ်ဆှးအမိၢ်လီၤ. လံာ်စီဆှံအဝဲအံၤန့ၣ်အိၣ်အဃိဒီး တဘျီန့ၣ်ပတဲထဲပထးခိၣ်သန့ၤဘၣ်, အလီၢ်လၢပတီၢ်န့ၣ် ပကဘၣ်တီၢ်စဲဃဲၤန့ၣ်လီၤမး. အဃိဒီး ဖိသ့ၣ်လံၤသ့ၣ်ဧၢ, မိၢ်ပၢ်မ့ၢ်တီၢ်သု တဘၣ်တဲလၢယမိၢ်ပၢ်တဲယၤတမ့ၢ်ဘၣ်, မိၢ်ပၢ်အဲၣ်သုအဃိတီၢ်သုလီၤ. မိၢ်ပၢ်မ့ၢ်တဲသုတဲနီၢ်န့ၣ် ကပျဲသုနံၤန့ၣ် သုကကဲထီၣ်ပှၤဟးဂူာ်ဟးဂီၤလီၤနီၤ. အဃိဒီးမိၢ်ပၢ်ဘၣ်တီၢ်ပှၤ, သိၣ်လိပှၤ, နဲၣ်ပှၤကျဲ ပဘၣ်ဒိကနၣ်ပိာ်ထွဲ အခဲအံၤ ဖိသၣ်ရၢအိၣ်ဂၤမံၤဂၤမံၤလီၤ. တနီၤနီၤန့ၣ်ဂဲၤကဲ, တနီၤဂဲၤ Facebook, တနီၤနီၤန့ၣ် မၤမၤနဲ နကိးတနၢ်ဟူတနၢ်ဟူ, ဘၣ်ဒိက့ၤအမဲာ်ချံ ဘၣ်ဒိက့ၤအခိၣ်နူာ် ဘၣ်ဒိက့ၤအသး, မိၢ်ပၢ်မ့ၢ်တဲန့ၣ် အသးဒိၣ်ထီၣ်တၢ်ထီကနၣ်လီၤ. တၢ်ကီတၢ်ခဲဖးဒိၣ်, တၢ်ဒ်န့ၣ်ဒၣ်. အဃိတဘျီဘျီန့ၣ် ယတဲယဖိတဘျီ ယသရၣ်မုၣ်တဲလဲၣ်, နဖိန့ၣ်လီၤဂာ်ထဲနၤလီၤန့ၣ်, နမ့ၢ်တဲန့ၣ် ထီကနၣ်ထီကနၣ်န့ၣ် အသးဒိၣ်တၢ်, ယဲဒၣ်ထီကနၣ်ထီကနၣ်သ့ ယသးဒိၣ်နာ်က့ ယတမၤကမၣ်တၢ်နီၤ. တၢ်လံာ်စီဆှံန့ၣ် လၢနသးဒိၣ်ထီၣ်တၢ်န့ၣ် တဘၣ်ဒုးလီၤနမုာ်တဂ့ၤနီၤ, ဒုးလီၤနမုာ်တဂ့ၤအဃိဒီး သးဒိၣ်နာ်က့ဒီးဘၣ်ပၢၢ်လီၤန့ၣ်, ဘၣ်လဲၣ်န့ၣ် သ့ၣ်ညါလၢ ယဒိၣ်ထီၣ်ကဲထီၣ်ပှၤကညီမနုၤန့ၣ် ယအ့ၣ်လိာ်သးပှၤကညီတဘူၣ်နီတဂၤဘၣ်. ဘၣ်မနုၤလဲၣ်န့ၣ် မ့ၢ်သးအ့ၣ်လိာ်သးန့ၣ် ဆိကမိၣ် ခဲကပြဿနာကပိာ်ထွဲအခံနီၤ. အဃိဒီးယမၤတဘူၣ်ဘၣ်. ခဲယဖိခွါစ့ၢ်ကီးဒ်န့ၣ်လီၤ. တဘျီယတဲဖိခွါ နမ့ၢ်ပိာ်ခွါဒီး အပၢ်နီၤ နမၤတၢ်သးခုကစီၣ်တဘၣ်တဲလၢ တဲဒ်န့ၣ်တဂ့ၤနီၤ. ခွံ တၢ်ခဲအံၤတၢ်ကမၣ် ယဆိကမိၣ်လၢနမ့ၢ်ပိာ်ခွါဒီးနဘၣ်ခီၣ်ညါ အါ တၢ်လၢနဆီၣ်လီၤသးန့ၣ်မ့ၢ်တၢ်လၢအဂ့ၤကတၢၢ်လီၤ. ပြဿနာတကဲထီၣ်ဘၣ်. အဃိဒီး အဝဲအဖံအမၤတၢ်န့ၣ် သးမၤတၢ်န့ၣ် ထဲဒၣ်သးဘၣ်ခီၣ်ဘၣ်လီၤ. တဘျီဘျီယတဲအီၤနီၤ နဘၣ်အလီၢ်အိၣ်လၢနတဲန့ၣ် နဘၣ်တဲ, နဘၣ် ခီပညီန့ၣ် နဝံသးစူၤနာ်က့ ဝံသးစူၤတၢ်လၢအဘၣ်တၢ်လၢအတဘၣ်န့ၣ် နကဘၣ်ပာ်ဖျါထီၣ်မ့ၢ်နီၤ. ဒီးပဝံသးစူၤတၢ် တၢ်လၢအတဘၣ် တၢ်လၢအဘၣ်န့ၣ် ပတပာ်ဖျါထီၣ်အဃိန့ၣ် ပှၤထံၣ်လၢပမ့ၢ်ပှၤအီပီအိၣ်ဝဲဒၣ်န့ၣ်လီၤ. အဃိဒီး ပဝဲလၢမ့ၢ်မိၢ်ပၢ်သ့ၣ်တဖၣ် ဒ်ပမ့ၢ်မိၢ်ပၢ်သ့ၣ်တဖၣ်လၢ အသ့ၣ်ညါထူသ့ၣ်ညါယွၤ ပဆၢမုၢ်လၢ်ဖိသ့ၣ်တဖၣ် ကမၤန့ၢ်ဘၣ်ကစၢ်ယွၤအဃိဒီး ပသိၣ်လိအီၤလၢ ကစၢ်ယွၤလၢကဘၣ်အဲၣ်ယွၤပျံၤယွၤပာ်ဒိၣ်ယွၤ, ဒီးခရံာ်ဖိဟံၣ်ဖိဃီဖိန့ၣ် ကဘၣ်အိၣ်ဒီးတၢ်ဖးယွၤကလုၢ်ကထါ, အိၣ်ဒီးတၢ်မၤလိယွၤကလုၢ်ကထါ, ဘၣ်အိၣ်ဒီးတၢ်စံးထီၣ်ပတြၢၤကစၢ်ယွၤ, ကဘၣ်အိၣ်စ့ၢ်ကီးဒီး တၢ်ဘါယွၤဂီၤဟါလီၤ. ဒီးပဘါယွၤလၢဂီၤဟါန့ၣ် ယၤဖိလံၤတနီၤနီၤန့ၣ် ဘါယွၤအိၣ်, တနီၤန့ၣ် ဘါယွၤဂီၤဟါတအိၣ်ဘၣ်, တနီၤနီၤန့ၣ် နလဲၤကဘၣ်လဲၤဘါယွၤန့ၣ် အလံာ်စီဆှံတအိၣ်ဘၣ်, တနီၤနီၤလံာ်သးဝံၣ်တအိၣ်ဘၣ်, အိၣ်စ့ၢ်ကီးဝဲဒၣ်, ပမ့ၢ်ခရံာ်ဖိလံၤပျဲၢ်ဘီၣ်လီၤ လံာ်စီဆှံန့ၣ် သုမ့ၢ်သးလီၤ, သုမ့ၢ်သးလီၤ, သုတၢ်မ့ၢ်တအိၣ်န့ၣ် ဟဲလၢစီၤဒ်သိး သရၣ်ဒိၣ်လီၤလးလံာ်စီဆှံအိၣ်ပီ, လိၣ်လၢသုဘၣ်ဖးအီၤ, ဟဲလၢယအိၣ် လံာ်စီဆှံအိၣ် လိၣ်လၢသုဘၣ်ဖးအီၤ, သနာ်က့ဒီး ဖဲဒၣ် ပှၤဟ့ၣ်လီၤပှၤလံာ်စီဆှံန့ၣ် ပှၤတဲဒီး ပကဘၣ်နီၤလီၤ, ပကဘၣ်နီၤ, ယတနီၤလီၤဘၣ်, ယကဘိးဘၣ်သ့ၣ်ညါ, ပှၤလၢအဖးလံာ်စီဆှံမ့ၢ်အိၣ်န့ၣ် ဟဲဟံး တမ့ၢ်လၢ ယီယဟ့ၣ်နၤလံာ်စီဆှံဖးအီၤနီၤ, ယတဲဒ်မး, ပှၤလၢအဲၣ်ဒိးဖးလံာ်စီဆှံမ့ၢ်အိၣ်န့ၣ် ဟဲဟံး, ဒီးပှၤလၢအဟံးသ့ၣ်တဖၣ် ယစံးဆါလီၤန့ၣ်နီၤ, ယတဟ့ၣ်ဘၣ်, ပှၤတနီၤတဲ ထီၣ်ဟံးတဖျၢၣ် ဟ့ၣ်ထီၣ်တဖျၢၣ် ဟ့ၣ်ထီၣ်တဖျၢၣ် ဟ့ၣ်, တဲဝဲဒ်လဲၣ်, တနံၤညါအံၤန့ၣ် ပှၤဟ့ၣ်သုလံာ်စီဆှံနီၤ, သုဖးဘၣ်ဝါကိးဂၤဒဲးနီၤ, နံၤလၢကဟဲန့ၣ် ခရံာ်ဖိဝဲလါန့ၣ် ပဘၣ်ထံၣ်ဘၣ်သုဘၣ်ဖးလံာ်စီဆှံဘၣ်ဝါနီၤ, ဒ်န့ၣ်စ့ၢ်ဒ်တမၤဘၣ်နီၤ, အဃိန့ၣ် သုမ့ၢ်သးလီၤကီ သုမ့ၢ်အဲၣ်ဒိးဖးလံာ်စီဆှံန့ၣ် ဟဲယကဟ့ၣ်သုလီၤန့ၣ် ပှၤလၢအဟဲန့ၣ်စံးဆါလီၤယဟ့ၣ်လီၤလီၤ. အဃိန့ၣ် လံာ်စီဆှံန့ၣ် နၤလၢအိၣ်လၢပှၤအံၤကိးဂၤဒဲးလီၤ. သနာ်က့ဒီး ပဖးအီၤတၢ်ကၢၣ်ပသး ဘၣ်မနုၤအဃိလဲၣ်န့ၣ် တၢ်လၢလံာ်စီဆှံန့ၣ် နဖးန့ၣ် နန့ၢ်ဘၣ်သးတၢ်ဂံၢ်တၢ်ဘါ, ကစၢ်ယွၤအဲၣ် ဘၣ်ဆၣ်ဒီးမုၣ်ကီၤလံၢ်တအဲၣ်ဘၣ်. ဖးတဂ့ၤ နကန့ၢ်ဘၣ်ကစၢ်ယွၤကလုၢ်ကထါ, နကမၤန့ၢ်ဘၣ်သးစိကမီၤက့န့ၣ် နကသးပ့ၤနီၣ် နကထီဒါယၤအဃိဒီး မုၣ်ကီၤလံၢ်တဲ ဖးတဂ့ၤ ဖးတဂ့ၤ, အဃိဒီးမုၣ်ကီၤလံၢ်အတြီ, အဃိဒီးပသးပူၤန့ၣ် တၢ်အဲၣ်ဖးလံာ်စီဆှံ တၢ်တြီပှၤမ့ၢ်အိၣ်န့ၣ် ဘၣ်သ့ၣ်ညါအဝဲန့ၣ် မုၣ်ကီၤလံၢ်တြီပှၤလံနီၤ, ဒီးပှၤသးဝံၣ်စံးထီၣ်ပတြၢၤကစၢ်ယွၤလၢဟံၣ်ပူၤဃီပူၤ, အခဲအံၤပအိၣ်ဒၣ်ဒီမါဝၤခံဂၤလီၤ. ပှၤသးဝံၣ်စံးထီၣ်ပတြၢၤကစၢ်ယွၤလၢ အဆင်တပြေဘၣ်. ယမ့ၢ်သးဝံၣ်စပျဲနီၤ မ့ၢ်က ယသရၣ်မုၣ်သးဘါယွၤ, သးဝံၣ်ဒၣ်ဒီးဟဲပာ်ဒီးလံာ်သးဝံၣ်တဘ့ၣ်, ယတဲတလဲၤစီၤ အဝဲဂ့ၢ်ကွံာ်အခိၣ်ဘၣ်မနုၤလဲၣ်န့ၣ် အဝဲခိၣ်လၢပှၤကညီ, ခိၣ်လၢပှၤကညီ, သးဝံၣ်ဒၣ်တၢ်ဖျၢၣ်တဘၣ်နီတဘျီ, မ့ၢ်သးဝံၣ်ဒၣ်လဲၤအိၣ်လၢပှၤကပၤ, ဖဲမးလၢယမံၤပှၢ်တၢ်သ့ၣ်နီၣ်အခါ, ယကွဲးတၢ်သးဝံၣ်တယုၢ်, ယသးဝံၣ်သးဝံၣ်သးဝံၣ်ဝံၤဒီး, ဖဲဒၣ်တၢ်ဘါအဆၢကတီၢ် ယသးဝံၣ်ထဲနၤ, ပိာ်ခံဒီဒူၣ်, စပျဲဒိၣ်တလဲၤထဲနၤ ပိာ်ခံဒီဒူၣ်လီၤဒီး, ဟဲက့ၤလၢဟံၣ်လီၤအဝဲဒူၣ်ယၤ တဲဒၣ်နၤ လီၢ်လီၤသးလၢနသးမၤလၢထဲနၤ နဂုာ်လီၤမၤလၢထဲနၤ, ယတဲဒီးသုအိၣ်ဒီဒူၣ် ယသးထဲန့ၣ်သုပိာ်ခံဒီဒူၣ်မးလီၤ. အဝဲယတနၢၤဘၣ်. ဖဲန့ၣ်အပုၢ် နီၢ်ချၢမုၣ်တဲ ဒီးသုအိၣ်ဒီဒူၣ်ဒီထၢဒီး အဝဲဘၣ်မၤပထဲနၤထဲနၤဒိၣ်ဒီး ကိးညါဒ် စံးဘျုးစံးဖှိၣ်ဒီး သပြ့မိၢ်မ့တမ့ၢ်န့ၣ် တၢ်ဒူယၤလီၤ စံးဘျုးစံးဖှိၣ်နၤလၢနအိၣ်လၢဖဲဂၤအဃိလီၤ. အဃိန့ၣ် ပတဲလဲၣ် တၢ်သးဝံၣ် ပသးဝံၣ်စံးထီၣ်ပတြၢၤကစၢ်ယွၤန့ၣ် ဘၣ်သးဝံၣ်လီၤ. တဘျီယသးဝံၣ်ဒၣ်န့ၣ် လၢဟးမုၢ်နၤယီၤစဲဝဲကလးယၤ တဲဝဲဒၣ်တဒွးတၢ်လၢခိပှၤဂုၤပှၤဂၤဂီၢ်လၢဟံၣ်ခိၣ်ဃၢၤဂီၢ် တၢ်ခံးတၢ်နၤပှၤမံပှၤဂဲၤတီတဘၣ် ဟီၣ်ဘျီန့ၣ် ဘၣ်ဆှီလီၤကဒီးသးနီၤ ယမ့ၢ်တဲကဲကလီအဆံးတပျံၤဘၣ်ဒီး အဃိဘၣ်ဆှီလီၤက့ၤသးလီၤ သးဝံၣ်ဒီးဘၣ်က့ၤ ဘျီဘၣ်က့ၤလၢဟံၣ်ဖီခိၣ်ဘၣ်သးဝံၣ်ကယီကယီလီၤနီၤ. အဃိန့ၣ်ဒီး ပသ့ၣ်ညါလၢဟံၣ်ဖိဃီပူၤန့ၣ် တၢ်သးဝံၣ်စံးထီၣ်ပတြၢၤမ့ၢ်အိၣ်န့ၣ် အပှၤတံၢ်လီၤ. ဟံၣ်ဖိဃီတဒူၣ်တဲလံ ဟာ ဆရာတော် အိပ်ပျော်စရာကြီးပဲနော်တဲ့ မနက်ရောညရော နေ့လယ် ဘုရားရှိခိုးတာ သီချင်းဆိုတယ် ပျော်လိုက်တာနော်. ယကနၣ်ယသးခုလီၤ ဘၣ်ဆၣ်သနာ်က့ဒီး ပမ့ၢ်သးဘၣ်ယၤ ပဘၣ်သူၣ်ဒိၣ်သးဖျိးလိာ်သးဖိသးရၢ ကွၢ်ဖိတနီၤလဲၤဖဲလဲၣ်န့ၣ် နဘၣ်ကိးနသးဒိၣ်လီၤဆီဂီၤခီ ဘၣ်ယတကိးလၢၤ ယတကိးမနုၤယသးဒိၣ်တၢ် တၢ် ကကိးအီၣ်မူနကကိးသီၣ်ဒူသီၣ်တၢ်အံၤ ကပိာ်ကပၤနၢ်ဟူလၢာ်လံ အဝဲသ့ၣ်တနၢ်ဟူန့ၣ် လီၤဆီဘၣ်ဒီးမူဆံးအဝံၤလီၤနီၤ. အဝဲသ့ၣ်မ့ၢ်နၢ်ဟူတၢ်သးဝံၣ်မ့ၢ်ဒ်ဟဲမ့ၢ်တဲဆိန့ၣ် လၢအကျါတဂၤန့ၣ် အပိာ်ခွါတဂၤလီၤဟံၣ်ဘျီန့ၣ် ပှၤပိာ်ခွါတဂၤတဲယတကိးသးဘၣ်ဒဲး ဒီးပှၤကိးတၢ်နမ့ၢ်နၢ်ဟူဒီးဂဲၤထၢၣ်သၢ နမ့ၢ်ဘၣ်ကိးနမံၤတဂၤတဂၤဘၣ်မနုၤလဲၣ်. အဃိတၢ်လၢယအဲၣ်ဒိးတဲန့ၣ် တၢ်လၢ နကဘၣ်ဘူၣ်ယွၤဘါယွၤတခါန့ၣ် မုၣ်ကီၤလံၢ်န့ၣ် မၤတံာ်တာ်နၤနီၢ်ကီၢ်လီၤ. အဃိဒီးဘၣ်ဆၣ်ဒီးခရံာ်ဖိဟံၣ်ဖိဃီန့ၣ် ကဘၣ်အိၣ်ဒီးတၢ်ဘူၣ်ယွၤဘါယွၤ အဝဲန့ၣ်ပှၤသ့ၣ်ညါခရံာ်ဖိဟံၣ်ဖိလီၤ. ကစၢ်ယွၤပာ်လီၤပှၤလၢအကိးဝဲန့ၣ် မ့ၢ်ဒ်သိး ပကဘၣ်မၤလၤကပီၤက့ၤကစၢ်ယွၤလီၤ. တမ့ၢ်လၢ ပကဘၣ်မၤတရီတပါကစၢ်ယွၤဘၣ်. ခီဖျိလၢစီၤအၤဒၣ်တဒိကနၣ်ကစၢ်ယွၤအကလုၢ်ကထါအဃိဒီး စီၤအၤဒၣ်ဘၣ်ဟးထီၣ်ဝဲလၢဟံၣ်ဒံးတၢ်သးလီၢ်လီၤ. အဃိဒီးပဝဲမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်ဒ်သိး ပကကဲထီၣ်ခရံာ်ဖိလံၤပျဲၢ်ဘီၣ်န့ၣ် ဘၣ်ဒိကနၣ်ကစၢ်ယွၤအကလုၢ် ဖးကစၢ်ယွၤကလုၢ်ကထါ မၤလိကစၢ်ယွၤကထါ သးဝံၣ်စံးထီၣ်ပတြၢၤကစၢ်ယွၤ အိၣ်ဒီးတၢ်ဘူၣ်ယွၤဘါယွၤလၢဂီၤဟါ အဝဲန့ၣ်မးန့ၣ် ကစၢ်ယွၤကသ့မၤဘၣ်အီၤဒ်မ့ၢ် သုမ့ၢ်ယဟံၣ်ဖိဃီတဒူၣ်လၢယပာ်လီၤသုလီၤန့ၣ် ကမ့ၢ်ဒၣ်ဝဲ ပဝဲဒူၣ်ဖိတကိးဂၤဒဲး ပတၢ်န့ၢ်သါစ့ၢ်ကီးတက့ၢ်. မ်တၢ်ဘျုး